ဘၣ်ကူၣ်သ့ Wisdom and Literature ဒီးစးထီၣ်မၤလၢ လံာ်ယိၤဘး စံးထီၣ်ပတြၢၤ ကတိၤဒိ စံၣ်တဲၤတဲလီၤတၢ် ဒီးခဲအံၤန့ၣ် တနံၤညါကမ့ၢ်ဝဲဒၣ် လံာ်စံၣ်တဲၤတဲလီၤတၢ်န့ၣ်လီၤ. ဒီးတၢ်လၢလံာ်စံၣ်တဲၤတဲလီၤတၢ်န့ၣ် ယဲယဖးန့ၣ်မုာ်ဖးဒိၣ်ညါ ဒီးယမၤန့ၢ်တၢ်ကူၣ်သ့ လၢနီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤဖးအါညါ, ဒီးယဖးတဘျီအခီပညီယမၤန့ၢ်တမျိုး, အဃိဒီးတနံၤညါအံၤ ပကမၤလိကဒီး ဒီးပတၢ်ဂ့ၢ် ကမ့ၢ်ဝဲဒၣ်တၢ်အိၣ်မူမ့ၢ် တၢ်ဂံၢ်တၢ်ဒွးကိးမးတယုၢ် လၢတၢ်ထိၣ်ဒွးအီၤအဂီၢ်, တၢ်အိၣ်မူမ့ၢ် တၢ်ဂံၢ်တၢ်ဒွးကိးမးတယုၢ် လၢတၢ်ထိၣ်ဒွးအီၤအဂီၢ်, ပဟ့ၣ်ဒံးစၣ်ဒီးပိာ်စၢ်တဘိ ဒီးလံာ်စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 န့ၣ် တဲတၢ်ဒ်လဲၣ်န့ၣ်, တၢ်ကလီကလီအတၢ်ကလီကလီန့ၣ်, ပှၤစံၣ်တဲၤတဲလီၤတၢ်စံးဝဲဒၣ်, တၢ်ကလီကလီအတၢ်ကလီကလီန့ၣ်, တၢ်ခဲလၢာ်မ့ၢ်တၢ်ကလီကလီလီၤ. ပနၢ်ပၢၢ်တဘၣ်ဘၣ်. အဃိန့ၣ်မ့ၢ်တၢ်ဂံၢ်တၢ်ဒွးကိးမးတယုၢ် လၢပကထိၣ်ဒွးအီၤအဂီၢ်န့ၣ်လီၤ. အဃိဒီးတၢ်ကတိၤလၢညါ ယအဲၣ်ဒိးတဲဒၣ်ဒ်လီၤ. ပအိၣ်မူဘၣ်လၢစိၤဆၢကတီၢ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်အီၤဒ်မ့ၢ် Anthropocene မ့ၢ် Greek တၢ်ကတိၤခံဖျၢၣ် လၢမ့ၢ်ဝဲဒၣ် anthropos ဒီး science တၢ်ပာ်ဖှိၣ်ထီၣ်သးန့ၣ်လီၤ. Anthropos မ့ၢ်ဝဲဒၣ် လူသား human being, science မ့ၢ်တၢ်ကူၣ်သ့တၢ်မၤလိ အဃိဒီး ပမ့ၢ်ကွၢ်ကဒါက့ၤ အခီပညီမ့ၢ်ပှၤကူပှၤကညီ ကူၣ်မၤကဲထီၣ်တၢ် the age of human being ပှၤကူပှၤကညီစိၤဆၢကတီၢ်, ဒ်ပစံးတၢ်အသိး ပှၤကူပှၤကညီကူၣ်မၤကဲထီၣ်တၢ်လၢဒိၣ်စိလၢ တၢ်မူဘၣ်ထွဲက့ၢ်ဂီၤတဖၣ်အဖီခိၣ် အခီပညီန့ၣ် ပအိၣ်လၢစိၤဆၢကတီၢ်ခဲအံၤ ခီဖျိလၢစဲအံၤတၢ်လဲၤထီၣ်လဲၤထီသ့ၣ်တဖၣ်အဃိန့ၣ် ပှၤကူပှၤကညီသ့ၣ်တဖၣ် ကူၣ်မၤကဲထီၣ်တၢ်, ကူၣ်မၤကဲထီၣ်တၢ်, ဒီးတၢ်လၢပှၤကညီကူၣ်မၤကဲထီၣ်အီၤသ့ၣ်တဖၣ်န့ၣ် ဒိၣ်စိလၢ တၢ်မူဘၣ်ထွဲ ecosystem တၢ်မူဘၣ်ထွဲက့ၢ်ဂီၤတဖၣ်အဖီခိၣ် ဒီးလၢတၢ်ဝဲန့ၣ်အဖီခိၣ်န့ၣ် ပထံၣ်ဘၣ်လၢပှၤကူပှၤကညီသ့ၣ်တဖၣ်န့ၣ် ထိၣ်ဒွးတၢ်အိၣ်မူလၢ ကျိၤကျဲအကလုာ်ကလုာ် formula အကလုာ်ကလုာ်, ဒီးတၢ်အိၣ်မူအဆၢထီၣ်စ့ၢ်ကီးအကလုာ်ကလုာ်န့ၣ်လီၤ. ဘၣ်ဆၣ်ဒီး တၢ်လၢ ပှၤကူၣ်ဘၣ်ကူၣ်သ့တူၢ်လိာ်ဝဲ ဘၣ်တူၢ်လိာ်ဝဲတမံၤန့ၣ် တၢ်အိၣ်မူန့ၣ် နပာ်လီၤကျိၤကျဲ formula တမံၤဒီး ထိၣ်အီၤလၢ formula ဝဲန့ၣ် အဆၢတထီၣ်ဝဲဘၣ်န့ၣ်လီၤ. ဒ်ပစံးတၢ်အသိး ဒ် mathematics သင်္ချာ ပထိၣ်ဒွးအီၤ 1 ပာ်ဖှိၣ် 1 အဆၢန့ၢ်ဝဲဒၣ် 2, 2 ပာ်ဖှိၣ် 2 အဆၢန့ၢ်ဝဲဒၣ် 4, အဝဲန့ၣ် formula အတၢ်န့ၣ် ပလဲၤဝဲအဆၢထီၣ်ဒ်န့ၣ်, နာ်သက့ဒီး တၢ်အိၣ်မူ နကထိၣ်အီၤလၢ ပှၤဝဲန့ၣ် မ့ၢ်လၢ အသ့ကသံၣ်ကသီသ့ၣ်တဖၣ်အဃိန့ၣ် ကအိၣ်မူတုၤလၢ အနံၣ်ယဲၢ်ဆံဃုဆံဃိးဆံ, ဒီးမ့မ့ၢ်ပှၤလၢအတနၢ်ပၢၢ်ကသံၣ်ကသီ ကအိၣ်မူဒၣ်တုၤဖဲလၢ အနံၣ် 20 ဆံ 30 ညီနုၢ်ဒုးကဲထီၣ်အသးသ့ဒ်န့ၣ်ကစီဒီ, နာ်သက့ဒီးနလဲၤပာ်လီၤ formula ဒ်နဒွးအီၤတသ့ဘၣ်. ဘၣ်မနုၤအဃိလဲၣ်န့ၣ် ပှၤတနီၤနီၤမုၢ် သ့ကသံၣ်ကသီ, နာ်သက့ဒီး အသးသမူတကၢဘၣ်, 31 ဆံဒီး စူးကွံာ်သးအိၣ်ဝဲဒၣ်အသိးန့ၣ်, ပှၤအိၣ်လၢခိတသ့ၣ်ညါကသံၣ်ကသီ နာ်သက့ဒီးအသးကၢဝဲတုၤဝဲဒၣ်လၢအနံၣ်လၢအကယၤအိၣ်အီၤလီၤ. အဃိန့ၣ် တၢ်အိၣ်မူန့ၣ် နပာ်လီၤ formula ဒီးနထိၣ်ဒွးအီၤလၢ formula, အဝဲန့ၣ်န့ၣ် ကဘၣ်အိၣ်မူတုၤအသးအနံၣ်ဝဲန့ၣ်လီၤ. အဝဲန့ၣ်ကဘၣ်အိၣ်မူတုၤအသး နပာ်လီၤတသ့ဘၣ်. အဃိန့ၣ် တၢ်အိၣ်မူန့ၣ် မ့ၢ်တၢ်လီၤဂာ်ဒီးတၢ်မနုၤလဲၣ်. လံာ်စံၣ်တဲၤတဲလီၤပှၤ တၢ်ကသိၣ်လိပှၤဒ်လဲၣ်, ပကဆိကမိၣ်မၤလိသကိးအီၤ ဒ်လၢလာ်အသိးန့ၣ်လီၤ. ဒီးတၢ်လၢပတဲသ့တမံၤန့ၣ် တၢ်လၢ တၢ်အိၣ်မူန့ၣ် လီၤဂာ်ဒ်တၢ်ထိၣ်တၢ်ဒွး ကိးမးတယုၢ် လၢပကထိၣ်ဒွးအီၤအဂီၢ်န့ၣ်လီၤ. အဃိဒီးလၢပကမၤလိလံာ်စံၣ်တဲၤတဲလီၤတၢ်, ပကြၢးသ့ၣ်ညါလံာ်စံၣ်တဲၤတဲလီၤတၢ်အဂ့ၢ်ဂံၢ်ထံးတစဲးဖိ, historical background တစဲးဖိ, တၢ်လၢလံာ်စံၣ်တဲၤတဲလီၤတၢ်န့ၣ် ဘၣ်တၢ်နၢ်ပၢၢ်အီၤ ဒ်မ့ၢ်စီၤပၤၡလိၤမိၣ်ကွဲးအီၤန့ၣ်လီၤ. ပဝဲတဲဝဲဒၣ် ပှၤကူၣ်ဘၣ်ကူၣ်သ့ ယရူၤၡလ့ၣ်အစီၤပၤ အိၣ်ဒၣ်စီၤပၤၡလိၤမိၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်ထံၣ်တၢ်ဆိကမိၣ်လၢ ပှၤဂုၤပှၤဂၤကွဲးဝဲ နာ်သက့ဒီးလၢပာ်တၢ်ပာ်လၤပာ်ကပီၤစီၤပၤၡလိၤမိၣ်ဒီး တၢ်ယၢၤထီၣ်အမံၤန့ၣ်သ့ဂီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပသ့ၣ်ညါဘၣ်လၢပှၤကူၣ်တၢ်သ့ ကွဲးဝဲန့ၣ်လီၤ. ဒီး စီၤပၤၡလိၤမိၣ် လံာ်ယဲန့ၣ်ဘၣ်သ့ၣ်သ့ၣ် ကဘၣ်တၢ်ကွဲးအီၤဖဲစီၤပၤၡလိၤမိၣ်ပၢတၢ်ဘူၣ်အကကတၢၢ်အကတီၢ်, ဒီးလံာ်တဘ့ၣ်အံၤ ဖဲလၢပဖးအီၤ ဒီးပမၤလိအီၤန့ၣ် အဝဲန့ၣ်မ့ၢ်ဒၣ်ပှၤကူၣ်ဘၣ်ကူၣ်သ့ကွဲးတၢ်တဂၤအတၢ်ထံကွၢ်လီၤက့ၤအတၢ်လဲၤခီဖျိ ဒီးဟ့ၣ်ခီဟ့ၣ်နီၤဝဲဒၣ်ဆူပှၤဧ့ၤဘြံၤဖိသ့ၣ်တဖၣ်. ခီပညီန့ၣ် ပမ့ၢ်ဘၣ်တဲလၢကျဲဂၤတဘိန့ၣ် လံာ်စံၣ်တဲၤတဲလီၤမ့ၢ်ဒၣ် စီၤပၤၡလိၤမိၣ် ထံကွၢ်စီကွၢ်က့ၤအတၢ်လဲၤခီဖျိ လၢအတၢ်ဃုထံၣ်န့ၢ် တၢ်အိၣ်မူအခီပညီ, အတၢ်ထိၣ်ဒွးတၢ်အိၣ်မူအခီပညီ, ဒီးဟ့ၣ်ခီဟ့ၣ်နီၤဝဲဒၣ်ဆူ ပှၤဧ့ၤဘြံၤဖိသ့ၣ်တဖၣ်န့ၣ်လီၤ. ဒီးလံာ်စံၣ်တဲၤတဲလီၤတၢ်န့ၣ် အဆၢဒိၣ်ဝဲဒၣ် 12 ဆၢဒိၣ် လၢပာ်ဖျါထီၣ် တၢ်ဃုထံၣ်န့ၢ်တၢ်အိၣ်မူအခီပညီ, တၢ်ထံကွၢ်လီၤကွၢ်က့ၤတၢ်အိၣ်မူအခီပညီ, တၢ်မၤလိန့ၢ်တၢ်လၢတၢ်အိၣ်မူ ဒီးပှၤကူၣ်တၢ်သ့အံၤ စးထီၣ်ဒုးသ့ၣ်ညါလံာ်အံၤအဂ့ၢ် ဖဲအဆၢဖိ အဆၢဒိၣ် 1 အဆၢဖိ 1 န့ၣ်, ခီပညီန့ၣ် ပှၤကွဲးတၢ်န့ၣ်မ့ၢ်ဝဲဒၣ် ယရူၤၡလ့ၣ်အစီၤပၤ ပှၤကူၣ်တၢ်သ့, အဆၢဒိၣ် 1 အဆၢဖိ 1 ဝံၤအလီၢ်ခံန့ၣ် ပနီၤဖးလီၤအီၤသ့လွံၢ်တီၤ ဒ်လၢလာ်အံၤအသိးန့ၣ်လီၤ. အဃိဒီး လံာ်စံၣ်တဲၤတဲလီၤတၢ်အံၤ ဘၣ်တၢ်စးထီၣ်အီၤလၢ တၢ်ဒုးသ့ၣ်ညါတၢ်အိၣ်မူန့ၣ် မ့ၢ်တၢ်ကလီကလီ. စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 တုၤလၢ 18 န့ၣ်, ဖဲန့ၣ်န့ၣ် ပှၤကွဲးတၢ်န့ၣ် ပာ်ဖျါထီၣ်ဝဲဒၣ် ပှၤစံၣ်တဲၤတဲလီၤတၢ်စံးဝဲဒၣ် တၢ်ကလီကလီ တၢ်ကလီကလီန့ၣ် တၢ်ခဲလၢာ်န့ၣ်မ့ၢ်ဒၣ်တၢ်ကလီကလီလီၤ. Intro လီၤဝဲဝံၤဒီးစးထီၣ်ဝဲဒီး ဃုတၢ်မူအခီပညီ ဝံၤဒီး လၢ အဆၢဒိၣ် 2 ဆၢဖိ 1 တုၤလၢ 11 တခီန့ၣ် ပိာ်ထွဲထီၣ်အခံဝဲဒၣ်လၢတၢ်ဃုထံၣ်န့ၢ်တၢ်အိၣ်မူအခီပညီလၢ တၢ်သူၣ်ခုသးခု, ဒီးလၢတၢ်ကူၣ်သ့, ဒီးလၢတၢ်မၤန့ၢ်ဒီးတၢ်ဘျုးတၢ်ဖှိၣ် award, rewards, ဒီးဃုဝဲလီၤ. ဒီးပထံၣ်ဘၣ်လၢ အဝဲတၢ်ဃုထံၣ်န့ၢ်တၢ်အိၣ်မူအခီပညီန့ၣ် မ့ၢ်ဒၣ်တၢ်ကလီကလီလီၤ. ဒီးလၢစံၣ်တဲၤတဲလီၤတၢ်အဆၢဒိၣ် 6 တုၤလၢ 12 န့ၣ် ပှၤကူၣ်တၢ်သ့အတၢ်ကတိၤကျၢၢ်တံၢ်, တၢ်ကတိၤကျၢၢ်တံၢ်န့ၣ် သူၣ်လီၤသးလၢ တၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်, ဒီးအဝဲကျၢၢ်တံၢ်ဝဲဒၣ် ပှၤကူၣ်တၢ်သ့ တဲကျိာ်ထံက့ၤတၢ်ကူၣ်သ့အတၢ်ဂံၢ်စၢ်ဘါစၢ်, ခီပညီန့ၣ် ပတၢ်ကူၣ်ဘၣ်ကူၣ်သ့အါထီၣ်လံၤလံၤ, ပသ့ၣ်ညါတၢ်အါထီၣ်လံၤလံၤ, ပတၢ်ဘၣ်ကိၢ်ဘၣ်ဂီၤအါထီၣ်လံၤလံၤ, ဒီးတၢ်ဝဲန့ၣ်တၢ်ကလီကလီလီၤ. နကူၣ်တၢ်သ့လၢအကတၢၢ်နသံဂီၢ်လီၤ. ပှၤကူၣ်တၢ်တသ့လၢအကတၢၢ်န့ၣ်သံဂီၢ်လီၤ. မ့ၢ်တၢ်ဒ်သိးသိးလီၤ, တၢ်ခီပညီတအိၣ်ဘၣ်. တၢ်ဘၣ်ဘီၣ်ဘၣ်ညီ, နဃုနတၢ်အိၣ်မူအခီပညီလၢ မုၢ်ကျိၤဝဲၤကွာ်, တၢ်ဘၣ်ဘီၣ်ဘၣ်ညီလၢတၢ်စုလီၢ်ခီၣ်ခိၣ် ကအိၣ်ဒၣ်ဝဲထဲလဲၣ်ထဲလဲၣ်, တၢ်ကတၢၢ်န့ၣ်ဒီး နသံဂီၢ်လီၤ. ပှၤဖှီၣ်ဖိယာ်ဖိလၢအကတၢၢ်န့ၣ်သံဂီၢ်လီၤ. ဒီးပဘၣ်သံယၤဒ်သိးသိးလီၤ. ဒ်န့ၣ်အသိးန့ၣ် တၢ်တူၢ်ဘၣ်ခီၣ်ဘၣ် တမ့ၢ်ထဲလၢ ပှၤဖှီၣ်ဖိယာ်ဖိတူၢ်ဘၣ်ခီၣ်တၢ်ဘၣ်တၢ်, ပှၤကဲဒိၣ်ကဲပှၢ်လၢဘၣ်တူၢ်ဘၣ်ခီၣ်ဘၣ်တၢ်, ပှၤကူၣ်ဘၣ်ကူၣ်သ့လၢ ဘၣ်တူၢ်ဘၣ်ခီၣ်ဘၣ်တၢ်လီၤ. တၢ်မၤတလီၤဆီ အကတၢၢ်န့ၣ် သံလီၤ, တၢ်ကလီကလီလီၤ. တၢ်စံၣ်ညီၣ်တီ justice ပတဲဒၣ်ဝဲထဲလဲၣ်ထဲလဲၣ်, တၢ်လၢတၢ်ပှဲၤတအိၣ်ဘၣ်, တၢ်အၢတၢ်သီ, တၢ်ကူၣ်သ့, ဒီးပှၤပၢတၢ်တဖၣ်န့ၣ် မၤတၢ်သ့လၢအလီၢ်ဒၣ်ဝဲနာ်သက့န့ၣ်, တၢ်တဖၣ်န့ၣ် ဟံးခါဆူညါ တၢ်ကမၤအသးဒီးတၢ်အိၣ်မူအဂ့ၢ်န့ၣ် တသ့လီၤတံၢ်လီၤဆဲးနီတမံၤဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ်ပှၤကွဲးတၢ်က့ၤ ပာ်ဖျါကဒါက့ၤ အတၢ်အိၣ်မူတၢ်လဲၤခီဖျိ လၢအတၢ်ဃုထံၣ်န့ၢ်တၢ်အိၣ်မူအခီပညီ, အတၢ်ဒွးတၢ်အိၣ်မူအခီပညီ, နာ်သက့ဒီးအဝဲဒွးဝဲအဆၢတထီၣ်ဘၣ်. အတၢ်ဒွးတၢ်အိၣ်မူအဆၢန့ၣ် မၤသးဒ်သိးဒီး ဘ့ၣ်ဟ့ၣ်ဒံဆၣ်ဒီး ပိာ်စၢ်တဘိလီၤ. ဘၣ်သးဒ်သိးတၢ်ထိၣ်တၢ်ဒွးကိးဒူၣ်မးလၢ ကဘၣ်တၢ်ထိၣ်ဒွးအဂီၢ်, လၢတၢ်န့ၣ်အဃိန့ၣ် အဝဲဒၣ်လၢခံကတၢၢ် က့ၤသ့ၣ်ညါက့ၤဝဲဒၣ်ဒ်လဲၣ်န့ၣ် တၢ်အိၣ်မူ လၢပထိၣ်ဒွးအီၤလၢ formula တခါအဖီခိၣ်န့ၣ် ဟဲစိာ်န့ၢ်ပှၤဒၣ်ထဲလၢ တၢ်သူၣ်လီၤဘှံးသးလီၤတီၤဒီး တၢ်ကလီကလီန့ၣ်လီၤ. နာ်သက့ဒီးအဝဲထံၣ်န့ၢ်က့ၤဝဲ တၢ်လၢတၢ်အိၣ်မူန့ၣ် မ့ၢ်ယွၤအတၢ်ဟ့ၣ်, ဒီးတၢ်အဒိၣ်ကတၢၢ်န့ၣ်မ့ၢ်ဒီးပဘၣ်ပျံၤဘၣ်, ဒီးတိၢ်န့ၢ်အတၢ်မၤလိာ်လီၤ. ဆိဒီးအခါန့ၣ် ပကမၤကတၢၢ်ဝဲဒ်န့ၣ်အဃိဒီး ဖဲလၢလံာ်စံၣ်တဲၤတဲလီၤအဆၢဒိၣ် 11 အဆၢဖိ 7 တုၤလၢအဆၢဒိၣ် 12 ဆၢဖိ 8 န့ၣ် အဝဲတဲတၢ်ဒ်လဲၣ်န့ၣ်, တၢ်အိၣ်မူအတၢ်လၢတၢ်ပှဲၤန့ၣ် မ့ၢ်ဒၣ်ယွၤအတၢ်ဟ့ၣ်လီၤ. လၢတၢ်န့ၣ်အဃိန့ၣ် လၢပကပာ်ဒိၣ်တၢ်ကူၣ်ဘၣ်ကူၣ်သ့, တၢ်သူၣ်ခုသးခုဒီးတၢ်စုလီၢ်ခီၣ်ခိၣ်အလီၢ်န့ၣ် အကါဒိၣ်လၢ ပကအိၣ်မူမၤအဂ့ၤကတၢၢ် လၢတၢ်ပာ်ဒိၣ်ယွၤ, တၢ်ပျံၤယွၤ, တၢ်တိၢ်န့ၢ်တၢ်မၤလိာ်အဝဲန့ၣ်မ့ၢ်တၢ်အကါဒိၣ်န့ၣ်လီၤ. တၢ်အိၣ်မူ ပမ့ၢ်မၤအဂ့ၤကတၢၢ်န့ၣ် ကမ့ၢ်တၢ်လၢပာ်ဖျါထီၣ်ပတၢ်ပျံၤယွၤ, ဒီးပတၢ်န့ၣ်တိၢ်န့ၢ်ကစၢ်ယွၤအတၢ်မၤလိာ်, ဒီးအဝဲန့ၣ်မ့ၢ်ကျဲထဲတဘိလၢကဟ့ၣ်ပှၤတၢ်အိၣ်မူအခီပညီလၢလၢပှဲၤပှဲၤန့ၣ်လီၤ. လၢတၢ်န့ၣ်အဃိဒီး ဖဲစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 9 တုၤလၢ 14 န့ၣ် ပှၤကူၣ်တၢ်သ့မၤကတၢၢ်ဝဲဒၣ်လၢတၢ်ပျံၤယွၤ ဒီးတိၢ်န့ၢ်အတၢ်မၤလိာ် မ့ၢ်တၢ်အကါဒိၣ်လၢတၢ်အိၣ်မူအဂီၢ်န့ၣ်လီၤ. အဝဲန့ၣ်ဒၣ်ကယဲၢ်န့ၣ် အကတီၢ်ဘၣ်ဒီးပကဘၣ်သံလီၤ. နာ်သက့ဒီး ပသံဒ်န့ၣ် တမ့ၢ်လၢဝံၤဒီးဝံၤဖဲန့ၣ်ဘၣ်. ခီဖျိလၢပပျံၤယွၤ, ခီဖျိလၢပတိၢ်န့ၢ်ကစၢ်ယွၤအတၢ်မၤလိာ်အဃိဒီး ကစၢ်ယွၤအတၢ်မၤလိာ်စံးဘၣ်ပှၤလၢ ပကအိၣ်ဘၣ်လၢအဝဲဒၣ်ဂီၤထံးမဲာ်ညါ ပှဲၤဒီးတၢ်ဃူတၢ်မုာ်ဒုး အိၣ်ဒီးတၢ်အုၣ်အသးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်လၢ လံာ်စံၣ်တဲၤတဲလီၤတၢ်အတၢ်ဂ့ၢ်ဂံၢ်ထံးလၢပကြၢးသ့ၣ်ညါအီၤန့ၣ်လီၤ. တၢ်ခံမံၤတမံၤလၢပအဲၣ်ဒိးတဲန့ၣ် မ့ၢ်တၢ်မနုၤလဲၣ်န့ၣ်မ့ၢ်ဒၣ် လံာ်စံၣ်တဲၤတဲလီၤတၢ်အခီပညီ, လံာ်စံၣ်တဲၤတဲလီၤတၢ်အခီပညီ, တၢ်လၢလံာ်စံၣ်တဲၤတဲလီၤတၢ်န့ၣ် မ့ၢ်ဘၣ်တဲအခီပညီဒီး အဝဲအိၣ်နာ်သက့ဒီး လံာ်လၢပာ်ဖျါထီၣ် အဝဲန့ၣ်အခီပညီလီၤလီၤဆီဆီန့ၣ် အဝဲန့ၣ်ဖျါဝဲဒၣ်လၢ လံာ်စီဆှံအဆၢဖိသ့ၣ်တဖၣ်, ခီပညီလံာ်စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 ဒီးလံာ် 1 အဆၢဖိ 8 ဖဲန့ၣ်အဲၣ်ဒိးဖးန့ၢ်သုတစဲးနီၤ, လံာ်စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 န့ၣ် တဲတၢ်မနုၤလဲၣ်န့ၣ် တၢ်ကလီကလီ တၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ် တၢ်ကလီကလီ တၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. ဒီးလၢအဆၢဒိၣ် 1 အဆၢဖိ 8 စ့ၢ်ကီးန့ၣ် ဖဲန့ၣ်တဲတၢ်မနုၤလဲၣ်န့ၣ် ကယဲၢ်တၢ်ခဲလၢာ် ပှဲၤဒီးတၢ်ဘှံးသူၣ်ဘှံးသးလီၤ. ပှၤကညီစံၣ်တဲၤတဲလီၤအီၤတသ့ဘၣ်. ပှၤမဲာ်ကွၢ်တၢ်ဘၣ်ဆၣ်ဒီး တဘျဲကွၢ်ဘၣ်, ဒီးပှၤအနၢ်တဘျဲနၢ်ဟူတၢ်ဘၣ်. တၢ်ကလီကလီလီၤ. ဒီးမ့မ့ၢ်လၢအဆၢဒိၣ် 2 အဆၢဖိ 1 တဲဝဲဒၣ်ဒ်လဲၣ်န့ၣ်, ယစံးလၢယသးကံၢ်ပူၤဟဲ, ယကမၤကွၢ်နၤလၢတၢ်နံၤတၢ်အ့လီၤ. ဃုတၢ်အိၣ်မူဒွးတၢ်မူလၢတၢ်သူၣ်ခုသးခု, မၤသးဒ်န့ၣ်ဒီးမုၢ်လၢ်တၢ်လၢအဂ့ၤတက့ၢ်, ဒီးကွၢ်ကွၢ်, အဝဲန့ၣ်မ့ၢ်စ့ၢ်ကီးတၢ်ကလီကလီလီၤ. နကသးခုဒၣ်ဝဲ နကနံၤကပျီၢ်ကဒီးထဲလဲၣ်ထဲ အကတၢၢ်ဘၣ်ဒီး နကသံဒီးတၢ်ကလီကလီလီၤ. လၢအဆၢဒိၣ် 2 အဆၢဖိ 11 န့ၣ်, ဖဲန့ၣ်တဲတၢ်မနုၤလဲၣ်, ဒီးယကွၢ်ကယဲၢ်တၢ်မၤလၢယစုမၤဝဲ, ဒီးတၢ်မၤလၢယမၤဒီးတၢ်ဘှံးအသး, ဒီးကွၢ်ကွၢ်, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီဒီး, တၢ်မၤတဘူၣ်တသီၣ်ဘၣ်တၢ်ဘၣ်, ဒီးတၢ်ဘျုးတၢ်ဖှိၣ်တအိၣ်ဘၣ်လၢမုၢ်ဖီလာ်ဘၣ်. တၢ်ကလီကလီလီၤ. ဒီးနမ့ၢ်ဆဲးကွၢ်ကဒါက့ၤအဂုၤအဂၤသ့ၣ်တဖၣ်စ့ၢ်ဖျါ, နာ်သက့ဒီးလၢအဆၢဒိၣ် 12 န့ၣ်, ဖဲန့ၣ်ပှၤကွဲးတၢ်စံးပျါဝဲဒၣ်ဒ်လဲၣ်န့ၣ်, လၢမုၢ်နံၤအအၢအသီတချုးဟဲဒံးဘၣ်, ဒီးနံၣ်တချုးသုးဒံးဘၣ်အသးဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအမုၢ်နံၤန့ၣ်, သံနီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ခီပညီန့ၣ် တၢ်အိၣ်မူဒီး နသးခုဖဲလဲၣ်ဖဲလဲၣ်ဂ့ၤ, နကူၣ်ဘၣ်ကူၣ်သ့ဖဲလဲၣ်ဖဲလဲၣ်ဂ့ၤ, တၢ်ဝဲန့ၣ်စ့ၢ်ကီးန့ၣ် အခီပညီတအိၣ်ဘၣ်. တမံၤလီၤ. လၢနသးစၢ်ဒံးအဖၢမုၢ်န့ၣ် သံနီၣ်ထီၣ်က့ၤပှၤလၢအတ့လီၤနၤ, ဒီးလၢဆၢဖိ 13 န့ၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်, ပျံၤယွၤ, ဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဃိန့ၣ်, ဖဲလၢပကွၢ်ကဒါက့ၤလံာ်စီဆှံ, လံာ်စံၣ်တဲၤတဲလီၤတၢ်အဆၢဒိၣ်, ဒီးအဆၢဖိသ့ၣ်တဖၣ်အံၤန့ၣ်, ပထံၣ်ဘၣ်လၢ တၢ်အိၣ်မူန့ၣ် မ့ၢ်ဒၣ်တၢ်ကလီကလီလီၤ. နာ်သက့ဒီး တၢ်အိၣ်မူလၢ အအိၣ်ဒီးတၢ်ပျံၤယွၤ, တၢ်ပာ်ဒိၣ်ယွၤ, ဒ်ပစံးအသိး တၢ်အိၣ်မူန့ၣ် ပထံၣ်အီၤဒ်မ့ၢ်ကစၢ်ယွၤအတၢ်ဟ့ၣ်, ဒီးအိၣ်မူလၢကစၢ်ယွၤအအိၣ်အဃိဒီး ပကထံၣ်န့ၢ်အခီပညီ, ဒီးကအိၣ်ဒီးအလုၢ်အပှ့ၤန့ၣ်လီၤ. လၢတၢ်န့ၣ်အဃိဒီး တၢ်ဂ့ၢ်မိၢ်ပှၢ်တခီမ့ၢ်ဝဲဒၣ်တၢ်အိၣ်မူန့ၣ် လီၤဂာ်ဒ်တၢ်ဂံၢ်တၢ်ဒွးကိးဒိၣ်မးတယုၢ် လၢတၢ်ထိၣ်အီၤဒွးအီၤအဂီၢ်, ဒီးတၢ်အိၣ်မူလၢတအိၣ်ဒီးတၢ်ပျံၤယွၤန့ၣ်မ့ၢ်ဒၣ်တၢ်ကလီကလီန့ၣ်လီၤ. အဃိဒီး ဖဲအံၤန့ၣ်န့ၣ် ပှၤကညီဖိအတၢ်အိၣ်မူန့ၣ် လံာ်စံၣ်တဲၤတဲလီၤတၢ်တဲဝဲဒၣ် မၤတၢ်သ့ခဲလၢာ်အဃိဒီး တၢ်လၢအမၤဝဲတဖၣ်န့ၣ် sorry, တၢ်လၢပှၤကညီဖိအတၢ်အိၣ်မူန့ၣ် မၤတၢ်တသ့ခဲလၢာ်ဘၣ်. Limit အိၣ်ဒီးအ limit, မၤတၢ်တသ့ခဲလၢာ်အဃိန့ၣ် တၢ်လၢအမၤဝဲတဖၣ်န့ၣ် မ့ၢ်အတၢ်ကလီကလီလီၤ. ဒီးတၢ်ကတိၤတၢ်ကလီကလီဖဲစံၣ်တဲၤတဲလီၤတၢ်အပူၤန့ၣ် အဝဲန့ၣ် အခီပညီမ့ၢ်ဝဲဒၣ် တၢ်လၢအလီၤဂာ်ဒီးမ့ၣ်အူ smoke, မ့ၣ်အူလုၢ် လၢဘၣ်တၢ်ဒိလီၤဒ်မ့ၢ် တၢ်တစိၢ်တလီၢ်, တၢ်ဒံဝ့ၤဒံဝီၤ, တၢ်ဘၣ်မၤအသးချ့သဒံး, ဒီးတၢ်အိၣ်မူလၢဘၣ်တၢ်နၢ်ပၢၢ်အီၤကီ mysterious, mystery, အဝဲန့ၣ် တၢ်ကလီကလီ, ခီပညီန့ၣ် တၢ်ကလီကလီဖဲအံၤန့ၣ် ခီပညီန့ၣ်မ့ၢ်ဒၣ် တၢ်လၢ တဂၢၢ်တကျၢၤ, တၢ်လၢအဟးမၤကွံာ်ချ့သဒံးသ့, တၢ်လၢပနၢ်ပၢၢ်အီၤတသ့, အဝဲမ့ၢ်တၢ်ကလီကလီလီၤ. ခီပညီန့ၣ် ပနၢ်ပၢၢ်အီၤတသ့ဘၣ်ပတၢ်အိၣ်မူ ဒ်ပမ့ၢ်တဲဒ်သိးလီၤ. ပှၤတနီၤနီၤမ့ၢ်ကူၣ်ဘၣ်ကူၣ်သ့တၢ်လၢတၢ်ပှဲၤနာ်သက့ဒီး သးစၢ်စၢ်ဖိန့ၣ် ကစၢ်ယွၤကိးက့ၤအီၤန့ၣ် အိၣ်ဝဲဒၣ်အါမးအသိးန့ၣ်, ပှၤတနီၤနီၤတနၢ်ပၢၢ်နၢ်ဘှါတၢ်နီတမံၤအိၣ်ဒၣ်လၢခိဖီၣ်ယၢ်နာ်က့ အိၣ်တုၤလၢ 90 ဘျဲၣ် 100 န့ၣ် အိၣ်ကီးလီၤ. ပထိၣ်ဒွးတဘၣ်ဘၣ်, ပနၢ်ပၢၢ်အီၤတသ့ဘၣ်. အဃိဒီးတၢ်လၢပနၢ်ပၢၢ်အီၤတသ့န့ၣ် လၢပှၤန့ၣ်အတၢ်ကလီကလီလီၤ. ဒီးတၢ်ကတိၤအဂၤတဖၣ် တၢ်အိၣ်လၢမုၢ်အဖီလာ်, တၢ်အိၣ်လၢမုၢ်အဖီလာ်န့ၣ် အဲၣ်ဒိးတဲတၢ်မနုၤ အခီပညီမ့ၢ်ဝဲ ဟီၣ်ခိၣ်လၢအဟးဂီၤသ့ဝဲ, တၢ်လၢအပာ်ဖျါထီၣ်ပှၤကညီဖိအတၢ်ကျဲးစၢးလၢတအိၣ်ဒီးတၢ်လၢတၢ်ပှဲၤ, တၢ်အလုၢ်အပှ့ၤလၢဘၣ်တၢ်ထိၣ်တဲာ်အီၤသ့တမံၤ, ခီပညီန့ၣ် တၢ်ဝဲန့ၣ် အလုၢ်အပှ့ၤအိၣ်ဒၣ်ထဲအံၤလီၤ, အိၣ်ဒၣ်ထဲန့ၣ်လီၤ. အိၣ်ဒီးအ limit လီၤ. ခီပညီန့ၣ် တၢ်လၢပာ်ဖျါထီၣ်တၢ်အိၣ်လၢမုၢ်ဖီလာ်န့ၣ် အဲၣ်ဒိးတဲဝဲဒၣ် တၢ်လၢအိၣ်ဒီးအကန့်အသတ်သ့ၣ်တဖၣ်, တၢ်လၢပထံၣ်အီၤသ့, တၢ်လၢအတလၢတပှဲၤ, အဝဲန့ၣ်စ့ၢ်ကီးလီၤ. အဃိန့ၣ် တၢ်ကလီကလီအဲၣ်ဒိးတဲဖဲ တၢ်ကလီကလီလၢအိၣ်လၢမုၢ်ဖီလာ်န့ၣ်အိၣ်ဒၣ် ပှၤကညီဖိလၢအိၣ်လၢမုၢ်ဖီလာ်, တၢ်လၢအကဲထီၣ်ဘၣ်မၤသးလၢမုၢ်ဖီလာ်သ့ၣ်တဖၣ်န့ၣ် ပထိၣ်ဒွးအီၤတသ့, ပထိၣ်ဒွးအီၤတဘၣ်, ဒီးမ့ၢ်မုၢ်ဟါမၢ်သးခဲကဘၣ်က့ၤလၢဟးလီၤ ဟါမၢ်လီၤ. ဒီးပှၤကူၣ်ဘၣ်ကူၣ်သ့လၢ အိၣ်တဘျီတခီၣ်န့ၣ် သံဆိဆိအီၤလီၤ. ပှၤထူၣ်ပှၤတီၤလၢသံဆိဆိသ့အီၤလီၤ. ဒ်န့ၣ်အသိးလီၤ. ပှၤဖှီၣ်ဖိယာ်ဖိလၢအသးကၢသ့အီၤလီၤ. ဆိုတော့ ပဒွးတဘၣ်လၢၤဘၣ်နီၤ mystery of life. ဒီးတၢ်အိၣ်လၢမုၢ်ဖီလာ်န့ၣ် အဲၣ်ဒိးတဲဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်နီၤ. ဒီးဖဲလၢပက့ၤကွၢ်ကဒါက့ၤလံာ်စံၣ်တဲၤတဲလီၤတၢ်အဆၢဒိၣ် 1 တုၤလၢ 6 န့ၣ် အဲၣ်ဒိးတဲတၢ်မနုၤ ပာ်ဖျါထီၣ်ဝဲဒီးပှၤကူၣ်ဘၣ်ကူၣ်သ့တၢ်ဃုထံၣ်တၢ်အိၣ်မူအခီပညီလၢကျဲကလုာ်ကလုာ်, ဃုဝဲဒၣ်လၢတၢ်ကူၣ်သ့, ဃုဝဲဒၣ်လၢတၢ်သူၣ်ခုသးခု, ဃုဝဲဒၣ်လၢတၢ်စုလီၢ်ခီၣ်ခိၣ်, ဃုဝဲဒၣ်လၢတၢ်ဖံးတၢ်မၤ, တၢ်ဟ့ၣ်လၤဟ့ၣ်ကပီၤသ့ၣ်တဖၣ်. နာ်သက့ဒီးတၢ်လၢအပာ်ဖျါဝဲဒၣ်သ့ၣ်တဖၣ်ခဲလၢာ်န့ၣ် ကမၤကတၢၢ်ဝဲဒၣ်လၢ တၢ်ဝဲစ့ၢ်ကီးမ့ၢ်ဒၣ်တၢ်ကလီကလီလီၤ. နာ်ဝဲတပၢၢ်အဃိန့ၣ် မ့ၢ်တၢ်ကလီကလီလီၤ. အဃိဒီးပှၤကူၣ်ဘၣ်ကူၣ်သ့တဂၤအံၤ မၤကတၢၢ်တၢ်ဃုထံၣ်ဒၣ်လၢ တၢ်အိၣ်မူအကျဲတဖၣ်အံၤ မၤအသးဒ် ပှၤလူၤဃုကလံၤအသိးလီၤ. တၢ်လၢကလံၤန့ၣ် နကလဲၤထံၣ်အီၤဧါ, နဃုအီၤတဘၣ်ဘၣ်. ဒီးမ့မ့ၢ်လၢ philosophy theology န့ၣ် ကမၤသးဒ်သိးဒီး ပဃုသးမံအီၤဖါသူတဒု လၢတၢ်ခံးယူၢ်အပူၤ, မၤသးဒ်န့ၣ် ခီပညီန့ၣ် ပထံၣ်အီၤတသ့ဘၣ်, ပနၢ်ပၢၢ်အီၤကီ. ဘၣ်မနုၤဃိလဲၣ်န့ၣ် ပှၤကူၣ်တၢ်သ့မ့ၢ်ဂ့ၤ, ကူၣ်တၢ်တသ့မ့ၢ်ဂ့ၤ, ပှၤထူးပှၤတီၤမ့ၢ်ဂ့ၤ, ဖှီၣ်ယာ်မ့ၢ်ဂ့ၤ, ပှၤအိၣ်ဒီးအလီၢ်လၤမ့ၢ်ဂ့ၤ, တအိၣ်ဒီးအလီၢ်လၤမ့ၢ်ဂ့ၤ, မုၢ်တနံၤန့ၣ် ကစၢ်ယွၤကဟံးက့ၤဝဲဒၣ်သ့ၣ်တဖၣ်ခဲလၢာ်, ဒ်ပမုၢ်တနံၤန့ၣ် ကဘၣ်သံဝဲခဲလၢာ်လီၤ. ဒီးတမ့ၢ်သံန့ၣ်န့ၣ် အခီပညီတအိၣ်နီတမံၤလၢၤဘၣ်. အဃိဒီးအဝဲန့ၣ်မ့ၢ်တၢ်လၢအပာ်ဖျါထီၣ်ဝဲန့ၣ်, ဒီးမ့မ့ၢ်လၢစံၣ်တဲၤတဲလီၤတၢ်အဆၢဒိၣ် 7 တုၤလၢ 10 အပူၤတခီန့ၣ် ပာ်ဖျါထီၣ်ဒီးပှၤကူၣ်တၢ်သ့တဂၤအံၤ အတၢ်ပာ်သးလၢ ပှၤကညီဖိအတၢ်လဲၤခီဖျိ ဒီးတၢ်လီၤတံၢ်လီၤဆဲးတအိၣ်နီတမံၤ, ဒီးတၢ်အိၣ်မူလၢဘၣ်တၢ်ဆိကမိၣ်မူမၤအီၤလၢကျိၤကျဲထဲတဘိ formula တမံၤန့ၣ် တသ့ဘၣ်. ဘၣ်မနုၤအဃိလဲၣ်န့ၣ် တၢ်အၢန့ၣ် တဘၣ်ထဲပှၤအၢဖိအသိးန့ၣ် တၢ်ဂ့ၤန့ၣ် တဘၣ်ထဲပှၤအဂ့ၤဘၣ်. တၢ်အၢဘၣ်ပှၤဂ့ၤအသိး တၢ်ဂ့ၤဘၣ် ပှၤအၢမူစ့ၢ်ကီးလီၤ. အဝဲန့ၣ်မ့ၢ်တၢ်ကျိကျိလီၤ. အဃိဒီးတၢ်စံၣ်ညီၣ်တီစ့ၢ်ကီး တလၢပှဲၤထီဘိန့ၣ်ဘၣ်. ဒီးလၢစံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 12 အပူၤန့ၣ် ပာ်ဖျါထီၣ်တၢ်အိၣ်မူအတၢ်ဂ့ၤတၢ်ဝါတဖၣ်အံၤန့ၣ် အမိၢ်ပှၢ် မ့ၢ်ဒၣ်တၢ်အိၣ်မူလၢအိၣ်ဒီးအခီပညီန့ၣ် မ့ၢ်ယွၤအတၢ်ဟ့ၣ်, ယွၤအတၢ်ဟ့ၣ်လီၤ. အဃိဒီးယွၤအတၢ်ဟ့ၣ်အဃိန့ၣ် ကွၢ်ဖဲကစၢ်ယွၤဟံးန့ၢ်ဒီး ကဟံးန့ၢ်ဝဲလီၤ. အဃိဒီးပှၤကူၣ်တၢ်သ့တဂၤအံၤ မၤကတၢၢ်အတၢ်ဃုထံတၢ်အိၣ်မူခီပညီလၢမ့ၢ်ဝဲဒၣ် တၢ်ပျံၤယွၤ ဒီးတိၢ်န့ၢ်တၢ်မၤလိာ်ဝဲန့ၣ်မ့ၢ်တၢ်အခိၣ်ကျၢၢ် တၢ်သၢမံၤတမံၤဒီးကတၢၢ်တမံၤလီၤ. ယစံၣ်တဲၤတဲလီၤတၢ်အခီပညီလၢစိၤဆၢကတီၢ်ခဲအံၤ. အဃိဒီး ပကွၢ်ကဒါက့ၤ ယစံၣ်တဲၤတဲလီၤတၢ် တၢ်ဂ့ၢ်ဂံၢ်ထံး ကမ့ၢ်စီၤပၤၡလိၤမိၣ်ကွဲးဝဲ, ဒီးစံၣ်သံကွၢ် ဒွးက့ၤအတၢ်အိၣ်မူခီပညီ, တထံၣ်န့ၢ်ဝဲအခီပညီ တဲဝဲတၢ်ကလီကလီ, လၢခံန့ၣ် စံၣ်ထံၣ်န့ၢ်က့ၤဝဲဒၣ်လၢ ခီပညီန့ၣ် တၢ်ပျံၤယွၤန့ၣ်မ့ၢ်တၢ် ဒီးတိၢ်န့ၢ်တၢ်မၤလိာ်ဝဲန့ၣ်မ့ၢ်တၢ်အကါဒိၣ် ဒီး ပစံၣ်တဲၤက့ၤအခီပညီ တၢ်ကလီကလီ မ့ၢ်ဒၣ်တၢ်ဟးဂီၤသ့, တၢ်လၢပနၢ်ပၢၢ်အီၤတသ့, ဒီးတၢ်အိၣ်လၢမုၢ်ဖီလာ်မ့ၢ်ဒၣ်တၢ်လၢ အိၣ်လၢပထံၣ်အီၤသ့, မ့ၢ်တၢ်သ့ၣ်တဖၣ်ပာ်ဖျါထီၣ်တၢ်တလၢတပှဲၤ, အဃိဒီးတၢ်တလၢတပှဲၤ တၢ်လၢပဒွးအီၤတသ့ ပနၢ်ပၢၢ်အီၤတသ့ မ့ၢ်ဒၣ်တၢ်ကလီကလီလီၤ. အဃိဒီးတနံၤညါအံၤ ကဲထီၣ်တဲဝဲတၢ်မနုၤခီပညီလဲၣ်, တၢ်အိၣ်မူမ့ၢ်တၢ်လီၤဂာ်ဒီးတၢ်ထိၣ်တၢ်ဒွးကိးဒိၣ်မးတယုၢ်လၢ တၢ်ကထိၣ်အီၤဒွးအီၤအဂီၢ် ဆူၣ်ချ့ပှၤကူၣ်ဘၣ်ကူၣ်သ့တဖၣ် ထိၣ်ဒွးလီၤတၢ်အိၣ်မူ, ဒီးပာ်ဖျါဝဲဒၣ်လၢပှၤတဂၤအတၢ်အိၣ်မူန့ၣ်ကမ့ၢ် ဖၠါမၠၣ်ယဲဝဲနီၤ, 65 တုၤလၢ 68 လၢကီၢ်ပယီၤအတိုင်းအတာ ဒီးဖဲအံၤစ့ၢ်ကီးန့ၣ် ပကွၢ်ကဒါက့ၤ ပှၤကီၢ်ပယီၤဖိအါတက့ၢ် အိၣ် 30 40 ဆူၣ်ကွံာ်သးအိၣ်အါကံ, ပငါတန့ၢ်ပကၠိဖိအိၣ်ဒၣ် 20 ဘျဲၣ်ဘျဲၣ်ဖိ ဆူၣ်ကွံာ်သးကီးလီၤ. တနံၤညါအံၤ ပပှၤမၤသကိးတၢ်တဂၤအမး အိၣ်ဒၣ် 40 တတီတပှဲၤလီၤဒံး ဆူၣ်ကွံာ်သးလီၤ. ဒီးပထံၣ်ဘၣ်ပှၤလၢအသးကၢတုၤလၢ အနံၣ်လၢအကယၤလၢအိၣ်ဂီၢ်လီၤ. အဃိဒီးပဒွးတဘၣ်မးနီၤ, ပထိၣ်ဒွးတဘၣ်. ဒ်န့ၣ်အသိးလီၤ ပှၤကွဲးထါပာ်ဖျါတၢ်အိၣ်မူန့ၣ် 70 ဒီး 80 ဘၣ်နီၤ. ပနံၣ်တဖၣ်မ့ၢ်န့ၣ်မ့ၢ်အနံၣ် 70 နာ်သက့ဒီးမ့ၢ်လၢတၢ်ဂံၢ်တၢ်ဘါအဃိဒီး 80, နာ်က့ 80 န့ၣ်မ့ၢ်ဒၣ်တၢ် အဝဲန့ၣ်ကိၢ်တၢ်ဂီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဆူၣ်ချ့ပှၤကူၣ်ဘၣ်ကူၣ်သ့ မ့ၢ်ပာ်လီၤတၢ်အိၣ်မူဒ်နာ်သက့ဒီး ပကလဲၤထိၣ်အီၤတသမးဃီ လၢ formula တခါဃီဒ်န့ၣ်တသ့ဘၣ်. ဘၣ်မနုၤဃိလဲၣ်န့ၣ် ပနၢ်ပၢၢ်တသ့ဒီး အဝဲန့ၣ်မ့ၢ်အတၢ်ကလီကလီလီၤ. နာ်သက့န့ၣ် ပထိၣ်ဒွးတၢ်အိၣ်မူလၢကျိၤကျဲဒ်အံၤမ့ၢ်တသ့ဘၣ်ဆၣ်န့ၣ် ဘၣ်ဃိလဲၣ်န့ၣ် ပှၤတနီၤနီၤအိၣ်မူဘၣ်ထဲဒၣ်စှၤနံၤဧိၤ ဖဲလၢပှၤတနီၤအိၣ်မူဘၣ်အနံၣ်လၢအကယၤ. အဃိဒီး ပထိၣ်လီၤဒွးလီၤပတၢ်အိၣ်မူ လၢပကသံခဲလၢာ်ဒီးဒ်လဲၣ်န့ၣ်တသ့ဘၣ်. ယသ့ၣ်နီၣ်ထီၣ်က့ၤ ယတၢ်ဖးတၢ်ဖိတခါ ပာ်ကလၢ Michael Jackson မ့ၢ်ဘၣ်ထဲလဲၣ်ဒုးဃဲၤတဘၣ်. အဝဲန့ၣ်ဒ်သိးဒီး ကအိၣ်မူဘၣ်အသးကၢ ကတဲာ်ကတီၤတၢ်အီၣ်တၢ်အီအိၣ်ဒီးအကသံၣ်သရၣ်ဒၣ်ဝဲသ့ၣ်တဖၣ် နာ်သက့တၢ်သးတကၢ 50 ဧိၤ မၤဒၣ်ဝဲထဲလဲၣ်ထဲလဲၣ် ထိၣ်ဒွးတဘၣ်ဘၣ်. သံခဲလၢာ်န့ၣ် ပထိၣ်ဒွးတဘၣ်, ပကသံဒ်လဲၣ် ပထိၣ်ဒွးတဘၣ်ဘၣ်. လၢတၢ်န့ၣ်အဃိန့ၣ် တၢ်အိၣ်မူန့ၣ် မ့ၢ်တၢ်လၢလီၤဂာ်ဒီးတၢ်ဘှ့ၣ်, တၢ်ဘှ့ၣ်စိဒီးအခိအငွေၣ်, တၢ်လၢဘှ့ၣ်မုၢ်ပစီန့ၣ် ဂီၤခီန့ၣ်လီၤလီၤ. နာ်သက့ဒီးဟါမၢ်က့ၤခဲလၢာ်န့ၣ် တဲတဘၣ်ဘၣ်. ဒ်ပစံးတၢ်အသိးတၢ်အိၣ်မူအံၤ မ့ၢ်မုၢ်ဟါမၢ်သး ခဲအံၤစ့ၢ်ကီးန့ၣ် ဟါမၢ်ဝဲသ့လီၤ. အဃိဒီးခဲန့ၣ်ပှၤပယီၤတဲဝဲ နေ့မြင်ညပျောက် ခုမြင်ခုပျောက် အံၤတၢ်န့ၣ် အဃိဒီးတၢ်လၢ ပကထံၣ်န့ၢ်က့ၤတၢ်အိၣ်မူအခီပညီမ့ၢ်ဒၣ်တၢ်အိၣ်မူန့ၣ်မ့ၢ်ယွၤအတၢ်ဟ့ၣ်လီၤ. ယွၤအတၢ်ဟ့ၣ်လီၤ. ဖဲယွၤဟ့ၣ်နၤနသးသမူအဖၢမုၢ်ဒီးနကအိၣ်မူဘၣ် နအိၣ်မုာ်ဂ့ၤ တမုာ်ဂ့ၤ, ကစၢ်ယွၤဟ့ၣ်နၤအဆၢကတီၢ်နကအိၣ်မူဘၣ်. မုာ်ဂ့ၤတမုာ်ဂ့ၤ, အကတီၢ်ဘၣ်ကစၢ်ယွၤခံဃံနၤလီၤ. န complain တၢ်မနုၤမးတဘၣ်ဘၣ်. ဘၣ်မနုၤတၢ်အိၣ်မူန့ၣ်မ့ၢ်ဒၣ်ယွၤအတၢ်ဟ့ၣ်အဃိ, လၢတၢ်န့ၣ်အဃိန့ၣ် တၢ်အိၣ်မူန့ၣ် ပထိၣ်ဒွးအီၤသ့ဒၣ်ထဲလၢ ပတၢ်စူၢ်တၢ်နာ်ဒီးပတၢ်ပျံၤယွၤတိၢ်န့ၢ်ယွၤအတၢ်မၤလိာ်အဃိန့ၣ်လီၤ. ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပကဘၣ်မ့ၢ်ကစၢ်ယွၤအတၢ်, ပကဘၣ်မၤတၢ်ဘၣ်ကစၢ်ယွၤအသးခီဖျိတိၢ်န့ၢ်တၢ်မၤလိာ်, မ့မ့ၢ်ဒ်န့ၣ်အဃိန့ၣ် ပကထံၣ်န့ၢ်တၢ်အိၣ်မူအခီပညီန့ၣ်လီၤ. အဝဲန့ၣ်မ့ၢ်လံာ်စံၣ်တဲၤတဲလီၤတၢ်အတၢ်သိၣ်လိပှၤ, အတၢ်ကတိၤလၢခံအဲၣ်ဒိးတဲဒၣ်လီၤ ပအိၣ်လၢစိၤဆၢကတီၢ် တၢ်လဲၤထီၣ်လဲၤထီ, ဒီးတၢ်ကဘၣ်ပကသ့ထိးဒွးန့ၢ်တၢ်အိၣ်မူကအိၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်နာ်သက့ဒီး လံာ်စံၣ်တဲၤတဲလီၤတၢ်သိၣ်လိပှၤလၢတၢ်အိၣ်မူန့ၣ် လီၤဂာ်ဒ်တၢ်ထိးတၢ်ဒွးကိးဒိၣ်မးတယုၢ် လၢပကထိးဒွးအီၤအဂီၢ်န့ၣ်လီၤ. အါန့ၢ်အန့ၣ်န့ၣ် တၢ်အိၣ်မူန့ၣ် လီၤဂာ်ဒ်တၢ်ဘှံးအသိးလၢ လီၤမၢ်လၢတစိၢ်ဖိတတီၢ်ပူၤသ့ဝဲဒၣ် လၢတၢ်န့ၣ်အဃိဒီး တၢ်အိၣ်မူန့ၣ် ပဘၣ်သ့ၣ်ညါလၢမ့ၢ်ဒၣ်ကစၢ်ယွၤအတၢ်ဟ့ၣ်, ဒီးတၢ်အိၣ်မူန့ၣ် ပကသ့ၣ်ညါအီၤအခီပညီ ခီဖျိဒၣ်လၢပတၢ်စူၢ်တၢ်နာ်, ဒီးဒ်ပတၢ်စူၢ်တၢ်နာ်သိၣ်လိပှၤအသိး ပမ့ၢ်ပျံၤယွၤဒီးတိၢ်န့ၢ်တၢ်မၤလိာ်အဃိန့ၣ် ပတၢ်အိၣ်မူန့ၣ်ကအိၣ်ဒီးအခီပညီ ဒီးပထိးဒွးအီၤကဘၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢပမၤလိန့ၢ် လၢစံၣ်တဲၤတဲလီၤတၢ်န့ၣ်လီၤ. တၢ်အိၣ်မူန့ၣ် မ့ၢ်တၢ်လၢအလီၤဂာ်ဒီး တၢ်ထိးတၢ်ဒွးကိးဒိၣ်မးတယုၢ်လၢပကထိးအီၤအဂီၢ်, ဒီးတၢ်အိၣ်မူန့ၣ် လီၤဂာ်မၤသးဒ်သိးဒီးတၢ်ဘှံးလၢဟါမၢ်ကွံာ်လၢတစိၢ်ဖိသ့ နာ်သက့ဒီး တၢ်အိၣ်မူန့ၣ် ပဘၣ်သ့ၣ်ညါလၢမ့ၢ်ကစၢ်ယွၤအတၢ်ဟ့ၣ်, ဒီးခီဖျိလၢပပျံၤယွၤ တိၢ်န့ၢ်ကစၢ်ယွၤအတၢ်မၤလိာ်အဃိန့ၣ် ကမ့ၢ်တၢ်အဂ့ၤလၢပဂီၢ်လီၤန့ၣ် အဝဲန့ၣ်မ့ၢ်ဒၣ်ပမၤလိ လံာ်စံၣ်တဲၤတဲလီၤတၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဒဲးတက့ၢ်. တၢ်ဘျုး.